ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel ဟဲဟ့ၣ်နီၤဟ့ၣ်ခိးန့ၢ်လိာ်သးတၢ်ကစီၣ်တနံၤညါအံၤလၢလါယူၤ 16 သီလၢယအိၣ်ဟါလီၤခီတၢ်ကစီၣ်တဘိအံၤမ့ၢ်နီၤ, တၢ်ကစီၣ်တၢတဘိ, ဘၣ်သ့ၣ်တၢ်ကစီၣ်သၢဘိ, အဝဲတၢ်ကစီၣ်တၢတဘိအံၤန့ၣ် ယကတဲဆိဝဲဒၣ် Iran ဒီး Israel hot news တၢ်ကစီၣ်တၢ်ပိာ်ထွဲခဲအံၤန့ၣ်လီၤ. အဝဲတဂၤန့ၣ် ကိးဝဲဒၣ် အံၣ်စရ့လးကိးဝဲဒၣ်လၢ Operation Rising Lion နီၤ. ဒီးမ့မ့ၢ်လၢ Iran န့ၣ် ထုးထီၣ်ဝဲဒၣ်အမျိာ်တကလုာ်ခံကလုာ်ဒီးကိးဝဲဒၣ်လၢ True Promise 3, ဘၣ်မနုၤဃိလဲၣ် True Promise 1 ဒီး 2 န့ၣ် အဝဲသ့ၣ်ခးလိာ်သးလၢ 2024 မဟါကအု, ဒီး True Promise 3 န့ၣ် ဟဲဝဲဒၣ်ခဲအံၤန့ၣ်လီၤ. သနာ်က့ဒီး တချုးလၢပလဲၤတဲဝဲဒၣ်တၢ်ဒုးတၢ်ယၤအက့ၢ်အဂီၤဘၣ်န့ၣ် ပကတဲဆိဝဲဒၣ် လၢကဲတၢ်လၢပှၤလၢအရ့ဒိၣ် ဒီးဘၣ်ထွဲဘၣ်ဃးလၢတၢ်လီၢ်ကိးပူၤဒဲး, ဒီးခဲက့ၤကမၤဝဲဒၣ် Make Middle East Great Again နီၤ, ပနၢ်ဟူဝဲဒၣ် Make America Great Again, Make India Great Again, တဂၤဂၤလၢမၤထီၣ်အ brand name လီၤ. ဒီးအဝဲ Donald Trump နာ်က့ တဲဝဲဒၣ် ပကမၤဝဲဒၣ် Make Middle East Great Again န့ၣ်လီၤ. အဃိန့ၣ်အဝဲ Donald Trump မ့ၢ်တဲဝဲဒၣ် something great again န့ၣ် ပဘၣ်ပာ်သူၣ်ပာ်သးတစဲးဖိနီၤ, အ complete ဒီးအိၣ် အ success ဒီးအိၣ် အဝဲအ fail ဒီးအိၣ်စ့ၢ်ကီးန့ၣ်လီၤ. တဲဝဲဒၣ် ပှၤကညီတဟ့ၣ်သးလၢ credit နီတဂၤဘၣ်လဲၣ်, သးမၤတၢ်ဂ့ၤအိၣ်ဒီဒူၣ်ဒီး ပှၤတထံၣ်သးတၢ်မၤဂ့ၤဘၣ်, ပှၤတဟ့ၣ်သး credit နီတဂၤဘၣ်အဃိန့ၣ် သးဘၣ်ဟဲတဲလီၤပၠး ပကတဲသးဟဲကမ့ၢ်နီၤ. အဆိကတၢၢ်န့ၣ် ယကဒုးကနၣ်ဝဲဒၣ်လၢ Donald Trump ကတိၤတၢ်ဖဲအံၤမ့ၢ်နီၤ. အနီၢ်ကီၢ်န့ၣ် Donald Trump ကတိၤတၢ်အိၣ်, Iran ကီၢ်ခိၣ်ကတိၤတၢ်အိၣ်, Netanyahu အံၣ်စရ့လးကတိၤတၢ်အိၣ် နာ်က့ ပတဟဲဒုးနၣ်သးဘၣ်က့ ယကဒုးနၣ်န့ၢ်သုလၢအဝဲဒၣ် Donald Trump တဲတၢ်တစဲးဖိမ့ၢ်နီၤ. Well, I hope there's going to be a deal. I think it's time for a deal, and we'll see what happens. But sometimes they have to fight it out, but we're going to see what happens. I think there's a good chance there'll be a deal. ဖဲမုၢ်ကသုနၢ်ဟူလီၤနီၤ, Donald Trump န့ၣ် တဲဝဲဒၣ် ဖဲလၢပှၤခံဂၤအ့ၣ်လိာ်သးဒီး အဒုးလိာ်သးဖဲမုၢ်န့ၣ် ဘၣ်ပျဲဒုးဘၣ်ကဲအီၤလီၤ. သနာ်က့န့ၣ် we have a deal မ့ၢ်နီၤ. သနာ်က့န့ၣ် ပကဘၣ် deal လီၤ, ပကဘၣ်တဲသကိးလီၤ, ကဘၣ်ဝံၤဝဲဒၣ်လီၤ တၢ်ဒုးတၢ်ယၤန့ၣ်မ့ၢ်နီၤ. ပျဲဒုးလဲၤဖးထီတသ့ဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် Donald Trump တထံၣ်ဃုာ်ဝဲဒၣ်အံၣ်စရ့လးကခးသံဝဲဒၣ် Supreme Leader Ayatollah ဂၤန့ၣ်ဘၣ်နီၤ. ဒ်သိးပတဲန့ၣ် သနာ်က့ဒီးအံၣ်စရ့လးတဲဝဲဒၣ်လၢ ကမၤတၢ်ခဲလၢာ်လၢအမၤဝဲဒၣ်သ့န့ၣ်လီၤ. အံၣ်စရ့လးတလီၢ်ကီခး ဟးဂီၤထဲစုကဝဲၤတၢ်လီၢ် nuclear တၢ်လီၢ်ဒီး မၤသံဝဲဒၣ်ခိၣ်နၢ်လၢတၢ်ဖီလာ်ဘၣ် တုၤလၢအ Supreme Leader အခိၣ်ဒိၣ်ကတၢၢ်တဂၤန့ၣ်လၢ Iran ပူၤဒၣ်လဲာ်န့ၣ် ကမၤသံဝဲဒ်သိးလၢတၢ်ဆီတလဲကအိၣ်ထီၣ်ဝဲဒၣ်လၢ ကီၢ် Iran ပူၤန့ၣ်လီၤ. Syria ဆီတလဲလံနီၤ တမူတကိးနီၤ ဒ်သိးပတဲန့ၣ် ပဒိၣ်လၢအၢသီလီၤပှီၤဘျီန့ၣ် ပဒိၣ်ထီၣ်လၢအသီတဖုန့ၣ် မ့ၢ်တဂ့ၤတဒိၣ်ဘၣ်နာ်က့န့ၣ် ဂ့ၤ better. ဘၣ်မနုၤဃိလဲၣ်ခဲကဲန့ၣ် Syria န့ၣ် အိးထီၣ်န့ၢ်ဝဲဒၣ် အမူကပိာ်လိၤလၢအံၣ်စရ့လးအဂီၢ်နီၤ. တဲဝဲဒၣ်အံၣ်စရ့လးကွၢ်လၢနကခးဒီး ဟဲယူၤလၢယမူကပိာ်လိၤ, နကခးပိၢ်ဖး drone ဧါ နကခးမတၤ နကဘီယူၤကဟဲယူၤန့ၣ် Syria အိးထီၣ်န့ၢ်ဝဲဒၣ် အဝဲဒၣ်အံၣ်စရ့လးမူကပိာ်လိၤ လၢပှဲၤလီၤနီၤ. ကွၢ်လၢယူၤကဲ တဲဝဲဒၣ် ကွၢ်လၢခးကဲ ထဲန့ၣ်ညါနီၤ. အဃိသတးန့ၣ်ဒီး အံၣ်စရ့လးနာ်က့န့ၣ်ဒီး တဲဝဲဒၣ်လၢကဘၣ်မၤတၢ်ဆီတလဲ လၢ 1970 န့ၣ် Iran န့ၣ် အမၤဝဲဒၣ်တၢ်အၢၣ်လီၤဘၣ်ဃးလၢ nuclear. ပမ့ၢ်တဲ Iran တၢ်ဂ့ၢ်န့ၣ် အကဲ nuclear တၢ်ဂ့ၢ်မ့ၢ်နီၤ. အဃိန့ၣ် အဝဲမၤဝဲဒၣ်တၢ်အၢၣ်လီၤလၢ Iran န့ၣ် တဘၣ်တ့ထီၣ်ဝဲဒၣ် nuclear ဘၣ် ဒီးတဘၣ် မ့ၢ်ဝဲဒၣ်ကီၢ်တဘ့ၣ်လၢဒုးအိၣ်ထီၣ် nuclear ဒီးရၤလီၤဝဲဒၣ် nuclear ဘၣ် တ့ထီၣ် nuclear ဘၣ်. ဒီးတဲဝဲဒၣ်ခဲခဲန့ၣ် ခီဖျိသးအိၣ်သးခဲခဲန့ၣ်နီၤ အဝဲဒၣ်ကီၢ်ခိၣ် Pezeshkian လၢအကဲဝဲဒၣ် Iran ကီၢ်ခိၣ်တဲလီၤဝဲဒၣ်လံ ဒီးအ defense ခိၣ် လၢပပာ်ထီၣ်အသီခဲခဲမ့ၢ်နီၤ တဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ Iran န့ၣ် တဲဝဲဒၣ်ခဲခဲန့ၣ် ကထုးကွံာ်ဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ်ခဲလၢာ်လီၤ. ဘၣ်မနုၤအဃိလဲၣ် အဝဲမ့ၢ်ထုးလၢဘျီဒ်န့ၣ် တြီဒ်တန့ၢ်ကဒီး တထုး မၤတၢ်အၢၣ်လီၤမးဒၣ် ပှၤတြီတန့ၢ်ဘၣ်နီၤ မၤခူသူၣ်မၤခူလံဒ်သိးပတဲန့ၣ်မ့ၢ်နီၤ. ဒီးမ့မ့ၢ်ဒီးလၢပှၤ မ့မ့ၢ်ကဒီးလၢပှၤ အဝဲသ့ၣ်မ့ၢ်ထုးဝဲဒၣ်တၢ်အၢၣ်လီၤလၢ 1970 မၤတ့ၢ်ဝဲသ့ၣ်တဖၣ်န့ၣ်အီၤဒ်န့ၣ် အဝဲန့ၣ် Iran တကမၤတၢ်လၢပှဲၤလီၤ. မၤသးကဲအံၤတမူတကိးသ့ၣ် Iran ထံဖိကီၢ်ဖိကမျၢၢ်သ့ၣ်တဖၣ်နာ်က့န့ၣ် တမ့ၢ်လၢခဲလၢာ်ခဲဆ့န့ၣ် ဘၣ်သူၣ်ဘၣ်သးဝဲဒၣ်အခိၣ်အနၢ်ခဲခဲတဒူၣ်ပၢတၢ်ဆၢတၢ်ဘၣ်. ဘၣ်မနုၤထံကီၢ်သ့ၣ်တဖၣ်န့ၣ် တမ့ၢ် democracy ဘၣ်. အဝဲခိၣ်နၢ်ကီၢ်ခိၣ်အမနုၤအမတၤန့ၣ် ပှၤတထၢထီၣ်လၢကမျၢၢ်ဘၣ်နီၤ. အဝဲသ့ၣ်န့ၣ် ပာ်ထီၣ်လီၤအသး မ့ၢ်စဲးတဂၤပာ်ထီၣ် မ့ၢ်ဘၣ်သးတဂၤန့ၣ် ပာ်ထီၣ် ပာ်ထီၣ်လီၤအသးကဲန့ၣ်လီၤ. အဃိန့ၣ် မၤတၢ်ဘၣ်ဒီးကမျၢၢ်တဲတသ့ ကမျၢၢ်တစဲးဘၣ်ဒီးကမျၢၢ်မၤတသ့နီၤ ဘၣ်ကွၢ်ဒီးယန့ၣ် တုၤလၢခးက့ၤမၤသးကလီၤ. Iran တခီပၤန့ၣ် သံဝဲဒၣ် 124 ဂၤလံ ဒီးဘၣ်ဒိဝဲဒၣ် 1200 ဘျဲၣ်လံနီၤ. အကဘၣ်ဒိအါထီၣ်ဒံး တဝံၤဒံးဘၣ်တၢ်ဒုးန့ၣ်မ့ၢ်နီၤ. အဖီခိၣ်န့ၣ်ဒီးအဝဲဒၣ် မ့မ့ၢ်လၢ Iran မ့မ့ၢ်လၢအံၣ်စရ့လးန့ၣ်မ့ၢ်နီၤ သံဝဲဒၣ် 15 ဂၤလံ ဒီးဘၣ်ဒိဝဲဒၣ် တစှၤန့ၢ်အဂၤ 300 ဘၣ်လံန့ၣ်လီၤ. စံးတၢ်န့ၣ် 300 ခီဃီလၢ 400 လံနီၤ. ဘၣ်မနုၤဃိလဲၣ် အဝဲမၤစၢၤလီၤအသးကူၣ် မတဲလဲၣ် ထုးထီၣ်လီၤအသးဘၣ်ဖၢလီၤ ဘၣ်မနုၤဃိလဲၣ် အံၣ်စရ့လးန့ၣ် ခဲကဲဘၣ်တၢ်ခးအီၤလၢ Iran အမျိာ်လၢအတ့ထီၣ်ဝဲဒၣ်အသီ ပကတဲလီၤနၤဟဲကအု ဒီး ဒီးမျိာ်သ့ၣ်တဖၣ်နာ်က့န့ၣ် အဝဲ Iran နာ်က့န့ၣ် test ကွၢ်ဝဲဒၣ် အဲၣ်ဒိးသ့ၣ်ညါဝဲဒၣ်မ့ၢ်အတၢ်အဂ့ၤထဲလဲၣ်တဂ့ၤထဲလဲၣ်ဒီးခးဘၣ်ဝဲဒၣ်ဒီးထံၣ်ဘၣ်ဝဲဒၣ်, ဒီးလၢအံၣ်စရ့လးနာ်က့န့ၣ် ဘၣ်တူၢ်ဝဲဒၣ်ကကၢစ့ၢ်ကီးမ့ၢ်နီၤ, ဘၣ်တူၢ်ဝဲဒၣ်ကကၢ ပၢၢ်တုၤလၢအဝဲဒၣ်အမဲရကၤ embassy ရူနာ်က့န့ၣ်နီၤ အဝဲ အပှၤမီၢ်သီရူပဒိၣ်ရူနာ်က့န့ၣ် ဟးဂူာ်ဟးဂီၤစ့ၢ်ကီးဝဲဒၣ်န့ၣ်လီၤ. လီၤဆီဒၣ်တၢ် Tel Aviv နီၤ ဒီးလၢအဝဲဒၣ် Ben Gurion ဝ့ၢ်ခိၣ် international နာ်က့န့ၣ် ဘၣ်တၢ် close ဃာ်အီၤခဲအံၤ, ဒီးရူတ့သ့ၣ်တဖၣ်န့ၣ် ဘၣ်တၢ် close ဃာ်န့ၣ်လီၤ. ဒီးအဝဲဖဲအံၤယကဒုးနဲၣ်ဝဲဒၣ် information တစဲးဖိနီၤ, ယမ့ၢ်တဲဒၣ်ဒီး ပှၤတနီၤနီၤတဲဝဲဒၣ် ယတဲဒၣ်ချ့သးကနၣ်တသ့ဘၣ်, မ့ၢ်နီၤ တဘျီတခီၣ်န့ၣ် မ့ၢ်ယကရီဃာ်ယတသ့ၣ်ညါဘၣ်, ဒီးနာ်က့ယကဂုာ်ကျဲးစၢးတ့အီၤကယီကယီ ဒီးယမ့ၢ်တဲကယီပှၤကညီဒၣ်နထူ slow, အဃိသတးန့ၣ်ဒီးမၤတဘၣ်လၢၤဘၣ်နီၤ, ဘၣ်ဟဲမၤ slow ဘျီဘျီချ့ဘျီဘျီ, ကဲဖဲအံၤန့ၣ် အဝဲ ယတၢ်ဂီၤမူ sorry ကဲနီၤ ခဲအံၤ အံၣ်စရ့လးန့ၣ်နီၤ ဘၣ်တၢ်ခးအီၤလၢတၢ်လီၢ်တၢ်ကျဲဖဲလဲၣ်နီၤ, နကထံၣ်ဝဲဒၣ်လၢ ကဲလ့တပၤန့ၣ် Iran လ့တပၤန့ၣ် အံၣ်စရ့လးမ့ၢ်ဧါ, အံၣ်စရ့လးအကီၢ်န့ၣ် တၢ်တဘ့ၣ်အံၤနီၤ, ဒ်သိးပတဲပသ့ၣ်ညါအသိးန့ၣ် အံၣ်စရ့လးခးဝဲဒၣ်လၢ Iran, Iran ခးဒၣ်န့ၣ် ပတဲဝဲဒၣ်လၢ exchange ဝဲဒၣ်မျိာ် ခံဂၤန့ၣ် ဆီတလဲဝဲဒၣ်မျိာ်မ့ၢ်နီၤ, အဃိန့ၣ် နဆှၢတဖျၢၣ်အံၤ ဆှၢတဖျၢၣ် နဆှၢတဂယၤ ဆှၢတဂယၤအဖီခိၣ်န့ၣ်ဒီး လၢ Reuters တၢ်ကစီၣ်ပာ်ဖျါဝဲဒၣ်မ့ၢ်ဂ့ၤ BBC မ့ၢ်ဂ့ၤ New York Times မ့ၢ်ဂ့ၤ ပာ်ဖျါဝဲဒၣ်ဖဲအံၤနီၤ, အံၣ်စရ့လးန့ၣ် ဘၣ်တၢ်ခးအီၤလၢတၢ်လီၢ်ဖဲလဲၣ်နီၤ, နမ့ၢ်ကွၢ်ဝဲဒၣ်အဝဲဟီဒ်န့ၣ် Gaza Strip အီၤန့ၣ်အိၣ်လံမ့ၢ်နီၤ, တဘၣ် Gaza ယံၣ်ဘၣ်တၢ်န့ၣ် ခးဝဲသ့ယံၤ, အံၣ်စရ့လးန့ၣ် ဘၣ်တၢ်ခးအီၤလၢတၢ်လီၢ်ဖဲအံၤနီၤ, တၢ်န့ၣ်ပကိးဝဲဒၣ်လၢအဝဲဒၣ် Tel Aviv မ့ၢ်နီၤ, no no အဝဲဒၣ် Bat Yam နီၤ, အဝဲဒၣ်အံၤလၢ ဝ့ၢ်ဒိၣ်လဲၤလဲၤလီၤ, မ့ၢ်တဲန့ၣ် ဝ့ၢ်ဒိၣ်လဲၤလဲၤဒီး Tel Aviv ဒီး Haifa မ့ၢ်ဂ့ၤနီၤ, သ့ၣ်တဖၣ်အံၤ ဘၣ်မနုၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် အကဲတၢ်လီၢ်လၢအရ့ဒိၣ်မ့ၢ်ဂ့ၤ ကဘီယူၤပျီမ့ၢ်ဂ့ၤ ပဒိၣ်ရူပဒိၣ်တ့မ့ၢ်ဂ့ၤ သုးအိၣ်တၢ်လီၢ်မ့ၢ်ဂ့ၤ လၢအံၣ်စရ့လးတခီပၤမ့ၢ်နီၤ, ဒီးပထံၣ်ဘၣ်ဝဲဒၣ်လၢတၢ်ဂီၤမူပူၤအသိးန့ၣ် ဒီးအဝဲဒၣ်ကမျၢၢ်ဖိသ့ၣ်တဖၣ်န့ၣ်ဒီး ခီဖျိသးလၢ defense အံၣ်စရ့လး defense ဒီသဒၢဝဲတန့ၢ်လၢၤဘၣ်အဃိန့ၣ် အဝဲတၢ်ကလုၢ်လီၤလၢအဝဲသ့ၣ်တဖၣ်န့ၣ် ကဘၣ်စံၣ်ဝဲဒၣ်လၢတၢ်ပူၤ ကဘၣ်စံၣ်ဝဲဒၣ်လၢဟီၣ်ခိၣ်ဖီလာ်လ့ၣ်မ့ၣ်အူတိၤသ့ၣ်တဖၣ်န့ၣ် လဲၤစံၣ်အိၣ်ဝဲဒၣ်လံန့ၣ်လီၤ. အဃိန့ၣ်ဒီး ဟးဂူာ်ဟးဂီၤဒီဒူၣ်ညါန့ၣ် မ့ၢ်လဲၤကွၢ်လၢတၢ်ဂီၤမူပူၤနီၤ အံၣ်စရ့လးန့ၣ် ဘၣ်ဝဲဒၣ်ဖးနးညါတၢ်ဘျၢညါစ့ၢ်ကီးလၢ Iran ခးမ့ၢ်နီၤ, ဒီးလၢ Iran နာ်က့န့ၣ်ဒီး အံၣ်စရ့လးခးနာ်က့န့ၣ် အဝဲဒၣ် ဖဲအကတၢၢ်တသီ လွံၢ်သီတသီမ့ၢ်နီၤ, လွံၢ်သီတသီဖဲလါယူၤ 16 သီအနံၤဂီၤခီနာ်က့န့ၣ် အံၣ်စရ့လးက့ၤခးခိၣ်ခံဒွဲဝဲဒၣ် Iran န့ၣ် တၢ်လီၢ်န့ၣ် ကွၢ်ဝဲဒၣ်တၢ်တပာ်အံၤသ့နီၤ, အဃိန့ၣ်ဒီး တဲဝဲဒၣ်အံၣ်စရ့လးခးဝဲဒၣ်တုၤလၢမုၢ်ထီၣ်, ပမ့ၢ်တဲလၢမုၢ်ထီၣ်န့ၣ် 2800 ဒီး 2900 ကံလိမံၤ ဖးယံၤက့, ဒီးအံၣ်စရ့လးဘၣ်သူဝဲဒၣ်ကဘီယူၤဘ့ၣ် 20 ဃၣ်ဃၣ်လၢ လဲၤယူၤဝဲဒၣ်တၢ်ကံလိလၢ 2000 ဘျဲၣ်န့ၣ် အဝဲဒၣ်ကဘီယူၤဘိသိပိာ်ထွဲခံ, ဒီးလဲၤခးဝဲဒၣ်တၢ်တုၤလၢ Isfahan, Isfahan န့ၣ် မနုၤအိၣ်လဲၣ် ပကတဲသးနီၤ, လဲၤခးတၢ်တုၤလၢ Isfahan ဒီး Natanz သ့ၣ်တဖၣ်န့ၣ် လၢအဝဲဒၣ် Iran ပာ်ဝဲဒၣ်အကဘီယူၤသန့ ကဘီယူၤလီၢ်ကျဲသ့ၣ်တဖၣ်န့ၣ်သ့နီၤ, ဒီးမၤသံအါထီၣ်ဒီးဝဲဒၣ် IRGC ခိၣ်နၢ်အသီတဂၤဒီးလံ, ဒ်သိးပတဲန့ၣ် ခဲအံၤယကဒုးနဲၣ်ဒီးတၢ်ဂီၤအသီတဘ့ၣ် မ့ၢ်အအိၣ်ဒီးဖျၢၣ်ခီဒံး ဖဲအံၤ ယဘၣ်သုးဃီၤလံပာ် ဖးဒိၣ်စဲးဖိ, ကဲနီၤ အဝဲအံၤ အဝဲအံၤနီၤ နကထံၣ်ဝဲဒၣ် တၢ်တဂၤအံၤနီၤ သံဖဲတဂီၤညါအံၤလီၤ သံဖဲ16 သီဂီၤခီလီၤနီၤ, ဖဲလၢအပူၤကွံာ် 13 သီ အံၣ်စရ့လးစးထီၣ်ခးတၢ်န့ၣ်နီၤ, အဝဲစးထီၣ်ခးတၢ်န့ၣ် သံတဘျီဃီဝဲဒၣ်န့ၣ် ဖဲဃုဂၤဒ်သိးပတဲမ့ၢ်နီၤ, တနီၤန့ၣ်ကဲ IRGC တနီၤကဲဝဲဒၣ် general officer တဂၤတဂၤ အမံၤသ့ၣ်တဖၣ်တကိးလၢၤဘၣ် ပကိးန့ၣ် ပတသ့ၣ်ညါသ့ၣ်ခီဘၣ်နီၤ, ဒ်သိးပတဲန့ၣ် ပတဲတ့ၢ်မးလၢအံၣ်စရ့လးသုးခိၣ်သုးနၢ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးပှၤစဲအ့ၣ်ကူၣ်ဘၣ်ကူၣ်သ့လၢအဂုာ်ကျဲးစၢးတ့ထီၣ်ဝဲဒၣ် nuclear န့ၣ်တနီၤ, အဖီခိၣ်န့ၣ်ဒီး အဝဲခဲခဲအံၤန့ၣ် တနံၤညါန့ၣ် သံအါထီၣ်ဝဲဒၣ်တၢ်တဂၤအံၤ, ဒီးခဲခဲအံၤတၢ်တဂၤအံၤလၢပကိးဝဲဒၣ် supreme leader Ayatollah တဂၤအံၤ အိၣ်ဝဲဒၣ်လၢ target လၢအံၣ်စရ့လးခဲခဲအံၤန့ၣ်လီၤ. မ့ၢ်ကလဲၤဆံးလၢပတသ့ၣ်ညါ ပှၤတနီၤတဲဝဲဒၣ်စံၣ်လံ ပှၤတနီၤဒုး တဲတစံၣ်ဘၣ်ဟီဒီး ပတသ့ၣ်ညါဘၣ် တၢ်ပံၤပူၤပံၤပာ်ယဲဒီးတၢ်ကစီၣ်တၢ်ကစီၣ်န့ၣ် ဒီးတဲန့ၣ် တဲဒီးတလီၤတံၢ်တလီၤဆဲးဘၣ်ဒီးအိၣ်တနီၤက့, သနာ်က့လၢတၢ်တခါဒီး အကဲဝဲဒၣ်အံၣ်စရ့လးဒီးတဲဝဲဒၣ်လၢ သံဒီးအသီတဂၤလံ ဒီးတၢ်တဂၤအိၣ်ဝဲဒၣ်လၢ target စံးဒၣ်န့ၣ်ဒီး မ့ၢ်လဲၤစံၣ်ဝဲဒၣ်လၢ Russia လံဒီးတၢ်ကပူၤ မ့ၢ်တပူၤဘၣ်ဒီးမ့ၢ်အိၣ်ဒံးဖဲန့ၣ်ဒီး ဘၣ်တၢ်တအါသီဘၣ်ဒီး ပကနၢ်ဟူဘၣ်လၢကလဲၤစ့ၢ်ကီးန့ၣ်လီၤ. တၢ်တဂၤအံၤမ့ၢ်နီၤ Ayatollah တဂၤအံၤ အဃိန့ၣ် လဲၤဝဲဒၣ်ဖးရၤလံနီၤ အဝဲအံၤ lose ဝဲဒၣ် အသုးခိၣ်သုးနၢ်တစှၤဘၣ်နီၤ လၢ အံၣ်စရ့လးခးဝဲဒၣ် Iran တဘျီညါအံၤန့ၣ်, ဒီးဖဲဖဲအံၤန့ၣ် ယကတဲဝဲဒၣ် ကဲ ယကတဲဆိဝဲဒၣ်လံတခါအံၤနီၤ Sorry ဖဲမုၢ်ကအု Donald Trump ပှၤသံကွၢ်အီၤနီၤ တၢ်ကစီၣ်သံကွၢ်အီၤလၢအဝဲစံးဆၢတၢ်န့ၣ်ဒီး ဘၣ်ထွဲဝဲဒၣ်ဒီးတၢ်သ့ၣ်တဖၣ်အံၤလီၤနီၤ. အဃိန့ၣ် ပမ့ၢ်တဲကနၣ်ဝဲဒၣ် ကိးဘျီဒဲးလၢ Donald Trump မ့ၢ်စံးဆၢတၢ်သံကွၢ်န့ၣ် အကတၢၢ်န့ၣ်ဒီး တၢ်ကမၣ်န့ၣ်က့ၤလီၤပူဝဲဒၣ်လၢ Joe Biden အခိၣ်န့ၣ်လီၤ. သးဝဲဒၣ်န့ၣ် သးမ့ၢ်ဝဲဒၣ်ကီၢ်ခိၣ်ထဲတဂၤလၢအမၤတၢ်သ့ တဲဝဲဒၣ် ဘၣ်မနုၤဃိလၢပှၤတဟ့ၣ်သး credit ဘၣ်န့ၣ်လဲၣ်. လၢသးပၢတၢ်တၢတၢတ term န့ၣ် အဝဲမၤမတၤဒုးကဲထီၣ်လိၣ်ထီၣ်လဲၤကွၢ်ဝဲဒၣ်ဖဲအံၤကဲဖိ အကစၢ် post လီၤဝဲဒၣ်နီၤ သုလဲၤကွၢ်က့ၤဝဲဒၣ်ဖဲအံၤ လၢအကစၢ် social media မ့ၢ်ဂ့ၤနီၤ တဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်မ့ၢ်နီၤ Iran ဒီး အံၣ်စရ့လးန့ၣ် ကဘၣ်မၤဝဲဒၣ်ဒ်န့ၣ်လီၤ ကဘၣ်တဲသကိးတၢ်န့ၣ်လီၤ. ဒီးတဲဝဲဒၣ်လၢ and we make a deal ကဘၣ်တဲဝဲနီၤ ဒ်သိးလၢ just like I got India and Pakistan to make မဟါကအု Pakistan ဒီး India အ့ၣ်လိာ်သးခးလိာ်သးနာ်က့န့ၣ်နီၤ အမဲရကၤန့ၣ် ကဲထီၣ်စ့ၢ်ကီးဒၣ်ခၢၣ်စးလၢကတိၤသကိးတၢ်ဒီး အဝဲ အမဲရကၤကျဲၤန့ၢ်အီၤစ့ၢ်ကီးမ့ၢ်နီၤ အမဲရကၤဒ်န့ၣ်ဒီးအတၢ်ဝံၤဝဲဒၣ်မ့ၢ်ယါဒ်သိးပတဲန့ၣ်မ့ၢ်နီၤ ဘၣ်မနုၤဃိလဲၣ် တၢ်လၢထံကီၢ်တဘ့ၣ်တဘ့ၣ်အတၢ်ဘၣ်ဂ့ၤဂူာ်ဒီးအ့ၣ်လိာ်သးန့ၣ် အပြဿနာအ case တဒ်သိးဘၣ် ဒီးတၢ်စံၣ်စိၤ အတၢ်ဂ့ၢ်တၢ်ကျိၤနာ်က့န့ၣ် တဒ်သိးဘၣ် အတၢ်ဒီသဒၢန့ၣ် ဟဲဒၣ်ဝဲလၢတဂၤကစၢ်ကျိာ်လီၤ. အဃိန့ၣ်ဒီး မ့မ့ၢ်ဘၣ်ဃးလၢ မ့မ့ၢ်လၢ Donald Trump အဂီၢ်န့ၣ် တၢ်ခဲလၢာ်န့ၣ် ကဘၣ်မ့ၢ်ဝဲဒၣ် transition လီၤ transition လီၤ. ဘၣ်မနုၤဃိလဲၣ် ဖဲမဟါကအု အဝဲကျဲၤဝဲဒၣ် Pakistan India န့ၣ်နီၤ အဝဲတဲ India ကဲလဲၣ် အဝဲတဲ Pakistan လဲၣ် အတဲ India န့ၣ်နီၤ နဟဲမၤလဲၤမၤကၤဒီးယၤနီၤ နတၢ်နကဲဒိၣ်ကဲထီထီၣ် နကျိၣ်စ့အိၣ်ဒီဒူၣ် အဝဲဒၣ် ကီၢ်အမဲရကၤန့ၣ် မ့ၢ်ဝဲဒၣ် market ဒိၣ်ကတၢၢ်နဂီၢ်လီၤနီၤ. အခီပညီန့ၣ် ဘၣ်မၤက့ၤ နမ့ၢ်တမၤန့ၣ် နစ့ဘှါယကဘၣ်ဒိထဲထဲနီၤ. ဒီးအဂၤတမံၤ ကီၢ်ခံဘ့ၣ်န့ၣ် အဝဲအိၣ်ဝဲဒၣ်ဒီးအ nuclear ခံဘ့ၣ်လၢာ်လီၤ. တၢ်လၢကီၢ်ခံဘ့ၣ်လၢာ် အမ့ၢ်အိၣ်ဝဲဒၣ်ဒီး nuclear န့ၣ် အဘၣ်စိာ်သး, အမ့ၢ်တစိာ်သးဘၣ်ဒီး အမ့ၢ်လဲၤတဒ်န့ၣ် တညီဘၣ်မ့ၢ်ဧါ. ကီၢ်ခံဘ့ၣ်လၢာ်လၢအဒုးလိာ်သးဒီး ကီၢ်ခံဘ့ၣ်လၢာ်လၢအမ့ၢ်ဒုးလိာ်သးဒီး အမ့ၢ်အိၣ်ဒီး nuclear တဘ့ၣ် ဒီးတအိၣ်ဘၣ်တဘ့ၣ်န့ၣ်န့ၣ် အဝဲအဝံၤကီၢ် အဝံၤကီၢ် နကွၢ်ဘူးကတၢၢ်ခဲခဲအံၤ Russia ဒီး Ukraine န့ၣ် အဝံၤကီၢ် မ့ၢ်လဲၣ် အဝဲလၢပှၤလၢအအိၣ်ဒီး nuclear န့ၣ် သ့ၣ်ညါလိာ်သးလၢယၤဒ်ယ strong ဒ်လဲၣ်ဒ်လဲၣ် အ nuclear တအိၣ်ဘၣ်န့ၣ် ခဲခဲအံၤန့ၣ် အဝဲအကဘၣ်ဝံၤဆိလီၤ အကဘၣ်လဲၤမံၤအီၤလီၤ. မ့ၢ်ဒ်သိးလၢကီၢ်ခံဘ့ၣ်လၢာ်လၢအအိၣ်ဒီး nuclear သိး India ဒီး Pakistan န့ၣ် အလဲၤမံၤအီၤကရီဘၣ် ကိးညါလၢပှၤလဲၤတဲန့ၢ်အီၤက့ၤ ဒီးအသ့ၣ်ညါလိာ်သး ယခံဘ့ၣ်လၢာ်ဒီးအိၣ်ဒီး nuclear မ့ၢ်ထုးထီၣ် မ့ၢ်တၢ်ကကဲထီၣ်တၢ်မနုၤလဲၣ်န့ၣ် အဒံးအဘၣ်က့ၤ အဃိသတးန့ၣ်ဒီး လၢယၤဒုဒီး အဝဲဒၣ် Donald Trump ဒ်န့ၣ် မၤန့ၢ်အီၤလၢ transition အဒ်လဲၤလဲၤလီၤဒီးကနၣ်ယၢ်ဃီယၢ်ဃီ အမ့ၢ် ဒီးလၢခံဒီး ပတုာ်ဝဲဒၣ်လီၤနီၤ ပတုာ်ဝဲဒၣ်လီၤ. ဒီးအန့ၣ်န့ၣ်တကးဒံးဘၣ် ဒ်သိးလၢ အဝဲဒၣ် trade ဘၣ်ဃးလၢ use ဝဲဒၣ် trade န့ၣ် ဒ်သိးပတဲန့ၣ်ဒ်အံၤ In that case, using trade with the United States bring the reason တၢ်ဂ့ၢ်န့ၣ် ဘၣ်ဃးလၢ trade ဘၣ်ဃးလၢ transition တၢ်ပနံာ်တၢ်ပကၤ တၢ်ပနံာ်တၢ်ကၤသ့ၣ်တဖၣ်န့ၣ်မ့ၢ်နီၤ. ဒီးအဝဲအံၤယတဲတၢ်ချံထီၣ်ဒီးလံ အဝဲယကမၤကဘဲးလီၤတကဲးဖိ ကဲ အဝဲဒၣ်လၢတၢ်ဒ်အံၤအဖီခိၣ်န့ၣ်နီၤ အဝဲ Donald Trump တဲဝဲဒၣ်ကွၢ်ကဒါက့ၤဝဲဒၣ်လၢ during my first term လၢယပၢတၢ်တၢတထၢန့ၣ်နီၤ အဝဲဒၣ် Serbia and အဝဲဒၣ် Kosovo နီၤ Serbia ဒီး Kosovo တၢ်အ့ၣ်လိာ်သးဒုးလိာ်သးဆၢကတီၢ်ဖဲခါန့ၣ်န့ၣ် လၢခံကတၢၢ်န့ၣ် အ decision န့ၣ် stop လီၤနီၤ. လၢခံန့ၣ် decision န့ၣ် ဘၣ်မၤဝံၤတၢ်ဒုးလီၤနီၤ. အဝဲန့ၣ်န့ၣ် လၢသးပၢတၢ်တၢတထၢနီၤ. ဒ်န့ၣ်အသိးနီၤ ဖဲဆၢကတီၢ်န့ၣ် မ့ၢ်ဝဲဒၣ် တၢ်ဒုးတၢ်ယၤလၢအကိၢ်သွးမးဆူၣ်မး ဘၣ်ဆၣ်သနာ်က့န့ၣ် သးမၤဝံၤအီၤသ့ဒီး ယတဲလဲချ့မ့ၢ်နီၤ. ဒ်န့ၣ်အသိးဒီးလၢအဂၤတခါ လၢအကိးဝဲဒၣ် while Egypt and Ethiopia နီၤ ဆၢကတီၢ်ဖဲန့ၣ်နာ်က့န့ၣ်နီၤ massive dam နီၤ တၢ်ဒုးတၢ်ယၤလီၤ. ဘၣ်ဆၣ်န့ၣ် သးဝဲနာ်က့န့ၣ် မ့ၢ်ဝဲဒၣ်သးတဂၤလၢ မၤဝံၤစ့ၢ်ကီးဝဲဒၣ်န့ၣ်လီၤ. ဒီးအမၤအတဲဝဲဒၣ်န့ၢ်မ့ၢ်ဆၢကတီၢ်ဖဲတခါန့ၣ် အတဲဝံၤဝဲဒၣ်အဃိန့ၣ်နီၤ တဲဝဲဒၣ်လၢပှၤကညီတဟ့ၣ်သး credit နီတဂၤဘၣ်. ဒီးတၢ်ဂ့ၢ်တၢ်ကီကဲထီၣ်သးန့ၣ်ဒီး အဝဲဒၣ်ခီပညီ I stop it but it has hurt a long term အဝဲဒၣ် prospect with some very stupid decision ဆၢကတီၢ်ဖဲန့ၣ်ဃီဒ်န့ၣ် ယဲယတလူၤတၢ်ကစီၣ်ထီၣ်ဘၣ် ယတသ့ၣ်ညါလီၤတံၢ်ဘၣ် သနာ်က့ အဝဲဒၣ် ဒ်လဲၣ်ဒ်လဲၣ်ဂ့ၤအီၤဒ်ဖဲန့ၣ်ဃီဒ်န့ၣ် အဝဲဒၣ် Donald Trump န့ၣ် ပာ်ဒ့ၣ် ပသ့ၣ်ညါဝဲဒၣ်လၢ ပာ်ဒ့ၣ်ပာ်ကမၣ်ဝဲဒီးဝဲဒၣ် Joe Biden ဒ်သိးလၢတၢ်ဒုးလၢ Russia Ukraine ပာ်ကမၣ်ဝဲဒၣ် Joe Biden ဒီး ခဲခဲအံၤအီၤဒ်န့ၣ် တဲဝဲဒၣ်သးကဘၣ်ကဲထီၣ်ဒီးပှၤတဂၤလၢကဘၣ် fix ကွံာ်ဝဲဒၣ် ပြဿနာသ့ၣ်တဖၣ်ဒီးန့ၣ်လီၤ. ဒ်န့ၣ်အသိး Egypt ဒီး Ethiopia မ့ၢ်ဂ့ၤနီၤ ဒီးလၢလီၢ်ခံကတၢၢ်န့ၣ် တၢ်ခဲလၢာ်ခဲဆ့န့ၣ် အဝဲတဲဝဲဒၣ်လၢ ကဘၣ်ဝံၤဝဲဒၣ်လၢ peace လီၤနီၤ peace ဆူလီၤလၢ အံၣ်စရ့လးဒီး Iran န့ၣ်နီၤ ပှၤကိးတၢ်အိၣ်ဖှိၣ် ပှၤထံၣ်လိာ်သး ပှၤတဲသကိးလၢတၢ်ဂ့ၢ်နီၤ သးမၤတၢ်ဆူၣ်မးခဲအံၤနီၤ သးဂုာ်ကျဲးစၢးလဲၤလူဒ်သိးလၢအဝဲဒၣ် တၢ်ခဲလၢာ်ခဲဆ့န့ၣ် ကဝံၤဝဲဒၣ်လၢတၢ်ဃူတၢ်ဖိးအဂီၢ်န့ၣ်ဒီး ဘၣ်မနုၤဃိလၢအဝဲဒၣ် and never get a credit for anything ပှၤတစံးပတြၢၤသးနီတဂၤဘၣ်လဲၣ် ပှၤတထံၣ်သးလၢသးမၤတၢ်ဂ့ၤဒီးဟ့ၣ်သး credit ဘၣ်နီတဂၤဘၣ်လဲၣ်နီၤ but that's okay ဘၣ်ဆၣ်သနာ်က့ တလိၣ်ဘၣ်နီၤ တဲဝဲဒၣ် the people understand ပှၤကညီနၢ်ပၢၢ်ဝဲဒၣ်လီၤ ခီပညီ make the Middle East great again န့ၣ်လီၤ. ပကမၤဝဲဒၣ် မုၢ်ထီၣ်ခၢၣ်သး အဝဲ great again ဒ်သိးလၢ make America great again အသိးန့ၣ်လီၤ. ကဲ ဝဲန့ၣ် ယကတဲဝဲဒၣ်တစဲးဖိနီၤ ပကလဲၤဝဲဒၣ်ဆူ က့ၤကဒါလၢတၢ်ဒုးတၢ်ယၤအပိၢ်စၢ်တစဲးဖိနီၤ. ကဲ တနံၤညါအံၤလၢအဝဲဒၣ်အံၣ်စရ့လး က့ၤခးခိၣ်ခံကဒါဝဲဒၣ် Iran န့ၣ်နီၤ လဲၤခးဝဲဒၣ်တၢ်လီၢ်လၢပကိးဝဲဒၣ် East Haifa တၢ်လၢ East Haifa န့ၣ် တဘူးဘၣ်နီၤ လၢ Iran မုၢ်ထီၣ်န့ၣ် ဒီးဒ်သိးပတဲန့ၣ် သူဝဲဒၣ်ကဘီယူၤအဘ့ၣ် 20 နီၤ, 20 ဃၣ်ဃၣ်လၢလဲၤခးတၢ်, ဒီးလၢအကျါန့ၣ် လဲၤခးဝဲဒၣ် ကဘီယူၤပျီ Iran ပာ်ဃာ်ဝဲဒၣ်ကဘီယူၤပျီသန့ ဒီးကဘီယူၤအပျီဘ့ၣ်န့ၣ် ဟးဂီၤန့ၣ် အိၣ်ဝဲဒၣ်ဒီးကဘီယူၤအကျါတဘ့ၣ်လၢအမ့ၢ်ဝဲဒၣ် ကဘီယူၤဘိသိလၢညါလၢပျၢၤ တမ့ၢ်အသီခဲကဲဘၣ်, အကိးဝဲဒၣ်လၢ KC-707 နီၤ, မ့ၢ်ဝဲဒၣ်ကဘီယူၤလၢအဝဲဒၣ်အိၣ်တ့ၢ်က့ၤထဲတဘ့ၣ်လီၤလၢ ဖဲလၢအဝဲဒၣ် generation အဝဲန့ၣ် ပှၤတ့ထီၣ်ဝဲဒၣ်ကဘီယူၤဘိသိတခါန့ၣ် အအိၣ်တ့ၢ်က့ၤတဘ့ၣ်လီၤ ဒီးအိၣ်ဝဲဒၣ်လၢ Iran အစုပူၤ Iran ကီၢ် မ့ၢ်ဝဲဒၣ်ကဘီယူၤဘိသိ သးပှၢ်သးဃဲးလံ, ပမ့ၢ်တဲန့ၣ် အဝဲသ့ၣ်ကပာ်က့ၤ collection လီၤ ယတၢ်သးပှၢ်တရၢယဲန့ၣ်ဘျီမ့ၢ်နီၤ, ဒီးအဝဲ တဲဝဲဒၣ်လၢ အံၣ်စရ့လးလဲၤခးဟးဂီၤဝဲန့ၢ်ဝဲဒၣ်ကဘီယူၤတဘ့ၣ်အံၤန့ၣ်လံနီၤ, နကဘီယူၤဘ့ၣ်န့ၣ် Boeing တ့ထီၣ်ဝဲဒၣ်မ့ၢ်နီၤ, အမဲရကၤတ့ဝဲဒၣ်, ဒီးလၢလီၢ်ခံကတၢၢ် ဘၣ်ဆၣ်န့ၣ် ဖးယံာ်လံနီၤ တမ့ၢ်ခဲကဲဘၣ်, လၢလီၢ်ခံကတၢၢ်န့ၣ် အံၣ်စရ့လးဝဲဒၣ်ယမၤဟးဂီၤဝဲဒၣ်န့ၣ်လီၤ, ပမ့ၢ်ကွၢ်ခဲအံၤန့ၣ် သမူသကိးသ့ၣ် Iran သူဝဲဒၣ်မျိာ် ballistic missile hypersonic နီၤ, တၢ်လၢ ballistic missile န့ၣ် ပှၤခးတၢ်လၢဟီၣ်ခိၣ်လိၤထီၣ်လၢမူခိၣ်ဖးယံာ်ယံာ်လီၤ ဟဲက့ၤလီၤတဲာ်မ့ၢ်နီၤ, ဒ်သိး cruise missile ဘၣ် မ့ၢ် cruise missile န့ၣ် ပှၤခးဝဲစွံ ပှၤခးဝဲဒၣ်လၢကဘီယူၤမ့ၢ်ဂ့ၤ ပှၤခးဝဲလဲၤကဲကဲမ့ၢ်နီၤ, မ့ၢ် ballistic missile ခးဟဲက့ၤလီၤတဲာ်ယဲန့ၣ် အလၢဒိၣ်မး, ဒီး အဝဲဒၣ်အံၣ်စရ့လးန့ၣ် သူဝဲဒၣ်မ့ၣ်ပိၢ်, သူဝဲဒၣ်မျိာ် ဒီးသူဝဲဒၣ်ကဘီယူၤ လဲၤခးဝဲဒၣ်အံၣ်စရ့လး sorry လဲၤခးဝဲဒၣ် Iran, Iran န့ၣ် သူဝဲဒၣ်မျိာ်ဒီး drone လၢခးဃီၤဝဲဒၣ်အံၣ်စရ့လး, ဒီး Iran န့ၣ် အဝဲန့ၣ် ပမ့ၢ်တဲန့ၣ် အတ professional လၢကဘၣ်ခးတၢ်လၢကဘီယူၤဘၣ်, အကဘီယူၤအိၣ်, သနာ်က့ တနၢ်ဟူအကြီကြီအသူကဘီယူၤဘၣ်, လၢအသူထီၣ်ကဘီယူၤန့ၣ် လီၤတဲာ်, အလဲၤလဲၤအလီၤတဲာ်လီၤနီၤ, တၢ်ခးလီၤတဲာ်တၢ်လီၤအဝဲ, တ ဖျဲးဝဲဒၣ်လၢခးတၢ်လၢကဘီယူၤတခီဘၣ်ဝဲန့ၣ် အဝဲတသူကဘီယူၤအါဘၣ်, အသူဝဲဒၣ်အလၢမျိာ်န့ၣ်လီၤ. တဲဝဲဒၣ်ကဲကဲန့ၣ်, ဒီးမျိာ်တဘျီညါအံၤလၢအံၣ်စရ့လး Iran သူဝဲဒၣ်န့ၣ် ဖဲမဟါကပကိးဝဲဒၣ်သူဝဲဒၣ်လၢ Haskelson နီၤ, Haskelson န့ၣ် အ speed န့ၣ် 12 မး, အဝဲချ့န့ၢ်ဒံးဝဲဒၣ်ကလုၢ် 12 စး လၢအခးဝဲဒၣ်အံၣ်စရ့လး ဒီးဖဲတဂီၤညါအံၤ 16 သီအနံၤန့ၣ် အဝဲခးလိာ်သးန့ၣ် Iran န့ၣ် ခးဝဲဒၣ်အံၣ်စရ့လးန့ၣ် လၢကိးဝဲဒၣ် Fatah နီၤ, အ Fatah န့ၣ် အိၣ်တဘျုးကလုာ်ဒံး အ မျိုး ရမး မျိာ်တရၢန့ၣ် ကိးဝဲဒၣ်တခါခါခါ ဒီးအလဲၤတၢ်ချ့လဲၤတၢ်ယံၤန့ၣ်တဒ်သိးဘၣ်. ဒီးအဝဲ Fatah တခါအံၤန့ၣ် တဲဝဲဒၣ် 15 မး, 15 မးစံးတၢ်န့ၣ်အီၤန့ၣ် ချ့န့ၢ်ဝဲဒၣ်အကလုၢ်, ချ့န့ၢ်ဒံးဝဲဒၣ်အကလုၢ်န့ၣ် 15 စးမ့ၢ်နီၤ, 12 စး 15 စးန့ၣ် ဖးချ့ညါ, ဒီးတဲဝဲဒၣ်တမ့ၢ်ဝဲဒၣ်ထဲ အချ့န့ၢ်ဝဲဒၣ်အကလုၢ် 12 စး 13 စးတမ့ၢ်ဘၣ်နီၤ, ယကကွၢ်ဝဲဒၣ်ဖဲစဲးဖိ, အအိၣ်စ့ၢ်ကီးဝဲဒၣ်ဒီး ယကဃုဝဲဒၣ် information တစဲးဖိ ကဲနီၤ ယကဒုးနဲၣ်ဝဲဒၣ်ဖဲစဲးဖိ ကဲနီၤ အဝဲအံၤလၢပကိးဝဲဒၣ် Haskelson နီၤ, တၢ်လၢမ့မ့ၢ်လၢ Haskelson န့ၣ်နီၤ, Haskelson မ့ၢ်ဂ့ၤ Fatah မ့ၢ်ဂ့ၤန့ၣ် အတဲဝဲဒၣ်လၢအတၢ်အိၣ်ဝဲဒၣ်ဒီး technology လၢအကိးဝဲဒၣ် MIRV, တၢ်လၢ MIRV န့ၣ် အမ့ၢ်ဝဲဒၣ် technology တကလုာ်လၢတၢ်ထီထီၣ်လၢမျိာ်အလိၤ ဒ်သိးလၢအဝဲသ့ၣ်မ့ၢ်လဲၤတၢ်န့ၣ် အသ့ၣ်ညါဝဲဒၣ် defense ဟဲဒုၣ်ဒါဟဲလီၤ အဝဲပလဲၤဝဲဒၣ်န့ၣ် အဒ်န့ၣ်စါမ့ၢ်နီၤ တဲဝဲဒၣ်ကဲန့ၣ်, အဃိဒီးထဲလၢအဝဲဒၣ် Haskelson တခါအံၤန့ၣ် အိၣ်ဝဲဒၣ် 12 မးဒီး ခးတၢ်န့ၣ်တုၤဖဲ 1200 ကံလိမ့ၢ် သူဝဲဒၣ်ဝံၤလံဒီး အဝဲဒၣ်ဖဲလၢ 16 သီန့ၣ် အဝဲခးဒီးတၢ်န့ၣ်ဒီး သူဝဲဒၣ်လၢပကိးဝဲဒၣ် Fatah, Fatah ခါဒုးယတဟဲကၠီဘၣ် ဘၣ်ဆၣ်န့ၣ် တဲဝဲဒၣ်လၢ Fatah အီၤဒ်န့ၣ် အအိၣ်စ့ၢ်ကီးဝဲဒၣ်ဒီး MIRV ဒီးမ့ၢ်ဝဲဒၣ်ချ့ဝဲဒၣ်န့ၣ်ကလုၢ် 15 စး, ဒီးထဲအခးဘၣ်ဝဲဒၣ် Haskelson တခါအံၤန့ၣ် တဲဝဲဒၣ်လၢ ခးလီၤတဲာ်ဝဲဒၣ်လၢ Ukraine, sorry ခိၣ်နူာ်တမၤတၢ်လၢၤဘၣ်, အံၣ်စရ့လး အကီၢ်ပူၤန့ၣ်မ့ၢ်နီၤ လီၤတဲာ်တဘျုးဖျၢၣ်ညါ လီၤတဲာ်ဖးရၤညါ, မ့ၢ်လီၤတဲာ်မ့ၢ်န့ၢ်န့ၣ် အဝဲသ့ၣ်မ့ၢ်သူကဒီးဝဲဒၣ်လၢ Fatah 15 စးဒီးဘျီန့ၣ် ကလီၤတဲာ်တၢ်တၢ်လၢအံၣ်စရ့လးအကီၢ်ပူၤလီၤမ့ၢ်ခးမ့ၢ်နီၤ, ဒီးတဲဝဲဒၣ်လၢဖဲ 16 သီဂီၤခီ အဝဲသ့ၣ်ခးလိာ်သးန့ၣ်မ့ၢ်နီၤ, 16 သီဂီၤခီဒီးလၢအဝဲသ့ၣ်လၢလၢပအိၣ်န့ၣ်မဟါမ့ၢ်နီၤ ဘၣ်ဆၣ်သနာ်က့ ပဟဲကတဲသးလၢခဲကဲအံၤ, ဒီးအဝဲခးဝဲဒၣ် Fatah မျိာ်သ့ၣ်တဖၣ်န့ၣ်နာ်က့န့ၣ် လီၤတဲာ်ဝဲဒၣ်ဒ်သိးပတဲမ့ၢ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ဒီးအါထီၣ်ဝဲဒၣ်န့ၣ်လီၤ. အဃိသတးဒီး Iran အဲၣ်ဒိးစံးဝဲဒၣ်လၢ နထံၣ်ဧါ, အဝဲအံၤနီၤ ယသူဝဲဒၣ်ယမျိာ်လၢယတ့ထီၣ်ဝဲဒၣ် အဝဲဒၣ် Haskelson န့ၣ် မ့ၢ်ဂ့ၤဒီး Fatah မ့ၢ်ဂ့ၤန့ၣ်န့ၣ် မၤတၢ်သ့ထဲလဲၣ် ဘၢၣ်ဖျိဝဲဒၣ် အံၣ်စရ့လးအ defense န့ၣ် န့ၢ်ဝဲဒၣ်ဒီးလီၤတဲာ်ဝဲဒၣ်လၢအံၣ်စရ့လးကီၢ်ပူၤဆူၣ်ဆူၣ်န့ၣ်လီၤ. အိၣ်ဒံးတဲဝဲဒၣ်နီၤ အမ့ၢ်တလၢာ်ဒံးဘၣ်နီၤ အိၣ်ဒံးနီၤ ထဲယစၢ်ပၠးတၢ်ခံခါအံၤမးန့ၣ် အန့ၢ်တဘီန့ၣ် ယမ့ၢ်ထုးထီၣ်ဝဲဒၣ်လၢနသ့ၣ်ညါန့ၣ် အိၣ်ပှၤစၢၤပှဲၤပှဲၤလီၤ လၢနတသ့ၣ်ညါဘၣ်န့ၣ် အအိၣ်ဒံး မ့ၢ်မ့ၢ်မ့ၢ်ဒီးပတသ့ၣ်ညါဘၣ် တဲဒ်တဲဝဲယဲန့ၣ်မ့ၢ်နီၤ. ဒီးလၢအံၣ်စရ့လးဟီဒုဒီးသူကဘီယူၤ ဒ်သိးပတဲန့ၣ် ခးတၢ်လီၤလဲၤခး သၢပူတပူ လၢဘၣ်ဃးလၢ Tehran နီၤ မုၢ်ကပိာ်လိၤလၢ Iran န့ၣ်နီၤ တဲဝဲဒၣ်အံၣ်စရ့လးန့ၣ် မၤန့ၢ်ဝဲဒၣ် စံးဒၣ်န့ၣ် အဝဲဒၣ်မၤဟးဂီၤဝဲဒၣ်အ defense လၢ Iran ကီၢ်န့ၣ် န့ၢ်ဖးရးလံ. Defense မ့ၢ်တအိၣ်လၢၤဘၣ် မ့ၢ်ဂ့ၤ radar မ့ၢ်တအိၣ်လၢၤဘၣ်န့ၣ် မ့ၢ်ဝဲဒၣ်တၢ်သဘျ့လၢအံၣ်စရ့လးအဂီၢ်လၢကယူၤဝဲဒၣ်ဖဲလဲၣ်ယူၤယူၤလၢကဘီယူၤလၢ အဝဲမူကပိာ်လိၤန့ၣ် ယိၤဝဲဒၣ်သ့န့ၣ်လီၤ. ယသ့ၣ်နီၣ်လၢပှၤတဂၤဟဲသံကွၢ်ယၤ တဲဝဲဒၣ်လၢ အဝဲ အံၣ်စရ့လးအကဘီယူၤလီၤတဲာ်ပှဲၤဘ့ၣ်လဲၣ်လၢအဝဲဒၣ် Iran ခးအီၤန့ၣ် တၢ်တခါန့ၣ်န့ၣ် လၢယ follow တၢ်ကစီၣ်န့ၣ်ဟီဒုန့ၣ် ယတနၢ်ဟူအံၣ်စရ့လးတဲဝဲဘၣ် ဒီးယတနၢ်ဟူတၢ်ကစီၣ်အဂၤတဲဘၣ်. ဘၣ်ဆၣ်န့ၣ် ယနၢ်ဟူဝဲဒၣ်တၢ်ကစီၣ်တခါ တဘျီတခီၣ်န့ၣ် ပဘၣ်ပာ်သူၣ်ပာ်သးလၢ fake news တၢ်ကစီၣ်သန့လၢပကွၢ်န့ၣ် ကဘၣ်မ့ၢ်တၢ်ကစီၣ်သန့လၢပနာ်န့ၢ်အီၤသ့က့ၢ်. ဘၣ်မနုၤဃိလဲၣ် တၢ်ဒ်အံၤအဖီခိၣ်န့ၣ် ပှၤဒုးအိၣ်ထီၣ် AI ပှၤမၤထီၣ်မတၤတၢ်တူၢ်အိၣ် ဒီးလၢဒ်သိးယတဲလၢအပူၤကွံာ်ပှဲၤသီလၢ လၢအဝဲသ့ၣ်ခးတၢ်သီသီခါန့ၣ် ထဲဖဲအပူၤကွံာ်တသီခံသီန့ၣ် အဝဲ တၢ်ကစီၣ်တခါက့ၤ အတဲဝဲဒၣ်လၢ Iran တခီပၤန့ၣ် အဝဲသ့ၣ်တ့ထီၣ်ဝဲဒၣ် AI မ့ၢ်နီၤ တ့ထီၣ်ဝဲဒၣ် AI ပိၢ်စၢ်ဒ်သိးလၢ ကဘီယူၤ F-35 လၢအံၣ်စရ့လးတၢ်လီၤတဲာ်ဒီး တဲဝဲဒၣ်လၢဖီၣ်န့ၢ်ဝဲဒၣ်ဒီးပှၤနီၣ်ကဘီယူၤပိာ်မုၣ်တဂၤဒ်သိးပတဲသုသ့ၣ်နီၣ်ထီၣ်ဒံးဧါ ပူၤကွံာ်တသီခံသီန့ၣ် တၢ်တခါန့ၣ် အံၣ်စရ့လးတဲဝဲတမ့ၢ်ဘၣ် ဘၣ်ဆၣ် Iran တဲဝဲဒၣ်မ့ၢ်နာ်က့ အဝဲသ့ၣ်မၤဝဲဒၣ် AI video ဒီးတၢ်ဂီၤသ့ၣ်တဖၣ်န့ၣ် လၢခံပှၤလဲၤဆဲးကွၢ်အီၤလီၤဒီး တမ့ၢ်ဝဲဒၣ်ကဘီယူၤ F-35 အံၣ်စရ့လးဒၣ်ဘၣ်မ့ၢ်နီၤ အဃိဒီးလီၤတံၢ်လံလၢအဝဲဒၣ်လၢ Iran နာ်က့န့ၣ် အကျိၤအကျဲနာ်က့န့ၣ် အဝဲအဲၣ်ဒိးမၤ โฆษณา စ့ၢ်ကီးဝဲဒၣ် အဝဲယခးဝဲဒၣ် အမဲရကၤကဘီယူၤလီၤတဲာ်စ့ၢ်ကီးမနုၤမတၤမ့ၢ် ဒ်သိးပတဲန့ၣ် Iran တခီပၤတဲဝဲဒၣ်ကဲန့ၣ် ဒီးမ့ၢ်အ fake အ real ဒ်န့ၣ် မ့မ့ၢ်လၢအံၣ်စရ့လးဒီးတတူၢ်လိာ်ဝဲဘၣ် အဃိသတးန့ၣ်လၢယ follow ဝဲဒၣ်တၢ်ကစီၣ်ဖီခိၣ်ဒ်န့ၣ် ယတသ့ၣ်ညါဝဲဒၣ်လီၤတံၢ်လီၤဆဲးနီတခါခါနီတဘ့ၣ်ဘ့ၣ်ဒံးဘၣ်လၢ အဝဲဒၣ် အံၣ်စရ့လးအကဘီယူၤလီၤတဲာ်ပှဲၤဘ့ၣ်ဒီး အကဘီယူၤန့ၣ် ပှၤမနီၣ်ကဘီယူၤဖဲန့ၣ် ပှၤဖီၣ်န့ၢ်ဝဲဒၣ်သပှၢ်ကတၢၢ်ဒ်သိးလၢ Iran တဲဝဲဒၣ်န့ၣ်န့ၣ် ယတ confirm ဘၣ်လီၤတံၢ်လီၤဆဲးဘၣ်အဃိသတးန့ၣ် ယမ့ၢ်ဟဲတဲဒီးကကမၣ်ဘၣ်ဖုးဧါ သနာ်က့အီၤဒ်သိးပတဲအသးမ့ၢ်နီၤ အသီၣ်ဒုးသီၣ်ယဲန့ၣ် ကဲကဲ အမ့ၢ်တုၤလဲၣ်တမ့ၢ်တုၤလဲၣ်တသ့ၣ်ညါဘၣ် ပဘၣ်ပာ်သူၣ်ပာ်သးစ့ၢ်ကီးလၢတဘျီခီၣ် fake news သ့ၣ်မတၤသ့ၣ်အိၣ်ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ ဒီးလၢအဝဲခဲခဲအံၤန့ၣ်နီၤ အံၣ်စရ့လးန့ၣ် အဝဲခးတၢ်တလံလၢ Iran ကီၢ်ဒ်သိးလၢပနဲၣ်လိာ်သးမ့ၢ်ကတၢ်ဂီၤပူၤအသိးန့ၣ် တၢ်လၢ Iran န့ၣ် အဝဲတ့ထီၣ်ဝဲဒၣ် uranium အဃိလဲၣ် တၢ်တ့ထီၣ်ဝဲဒၣ် nuclear တၢ်ပှဲၤဝဲဒၣ် uranium သ့ၣ်တဖၣ်န့ၣ် အဘၣ်လဲၤခီဖျိဝဲဒၣ်အပတီၢ်တဖၣ်အပတီၢ်လီၤနီၤ တမူတကိးသ့ၣ် တၢ်မၤအါမး ဒီး Iran န့ၣ် မၤဝဲဒၣ်ကလဲၣ် Iran န့ၣ် တမၤဝဲဒၣ်လၢတၢ်လီၢ်တတီၤဃီဘၣ်နီၤ စံးတၢ်န့ၣ် အဝဲသ့ၣ်လဲၤခူၣ်ဝဲဒၣ်လီၢ်န့ၣ်တတီၤ ဝဲဟဲက့ၤပှဲၤဝဲဒၣ်တတီၤ ဟဲက့ၤဖီဝဲဒၣ်တတီၤ ဘျီဒီးဟဲက့ၤတ့ထီၣ်ဝဲဒၣ်တတီၤ အတၢ်လီၢ်န့ၣ်အတီၤအါမးလၢအဝဲစူးခီဝဲဒၣ်မ့ၢ်နီၤ တပာ်ဝဲဒၣ်လၢတၢ်လီၢ်တပူၤဃီ အဝဲဒၣ်လၢပှဲၤထီၣ်ဖဲန့ၣ် ဖီထီၣ်ဖဲန့ၣ် ထီထီၣ်ဖဲန့ၣ် အတမၤဝဲကဲန့ၣ်ဘၣ် မၤဝဲဒၣ်လီၢ်ခါတီၤခါတီၤခါတီၤ ဘၣ်မနုၤဃိလဲၣ် ဒွးပှၤမ့ၢ်ခးတခါန့ၣ် အိၣ်တီၢ်တခါ ပှၤမ့ၢ်ခးတခါ အိၣ်တီၢ်တခါအံၤန့ၣ်မ့ၢ်နီၤ သနာ်က့ခဲခဲဒ်အံၣ်စရ့လးဒုးမၤဟးဂီၤဝဲဒၣ်န့ၢ်ဖးရၤဒ်သိးအတဲဝဲဒၣ်န့ၣ်မ့ၢ်နီၤ ဒီးဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ပှၤတနီၤနီၤမ့ၢ်နီၤ လၢအဝဲအဖျဲးလၢ professional သ့ၣ်တဖၣ်န့ၣ် တဘျီညါမ့ၢ် Iran ပတဲလဲၣ် အဝဲအတၢ်မီလၢာ်လံဧါ တၢ်ဟးဂီၤလၢာ်ကၠီလံဧါ ဘၣ်ဃးလၢကတ့ထီၣ် nuclear သ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီး တနီၤတဲဝဲဒၣ်ဒ်အံၤမ့ၢ်နီၤ ခဲလၢာ်ဒုးတဟးဂီၤဘၣ် ဟးဂီၤဒုးဟးဂီၤဖးရၤ ဘၣ်ဆၣ်သနာ်က့န့ၣ် အဝဲကက့ၤတ့ကဒါဝဲဒၣ်တသ့ဒံး တၢ်မၤတချ့လၢၤဘၣ် ကထဲဝဲဒၣ်တၢ်ဆၢကတီၢ်လၢအနံၣ်ညါန့ၣ်လီၤ. တၢ်အံၣ်စရ့လးတဲဝဲဒၣ်တအါသီလၢၤဘၣ် တအါလါလၢၤဘၣ် မ့ၢ်အကဲထီၣ်လီၤ ဘၣ်ဆၣ်သနာ်က့လၢတအါသီလါတန့ၢ်လၢၤဘၣ် က take ဝဲဒၣ် time လၢအနံၣ်ညါစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဒီးအါန့ၢ်န့ၣ်န့ၣ်နီၤ သမူသကိးသ့ၣ် အဝဲ တဲမနုၤလဲၣ်ခီန့ၣ် ယၤဂၤဒ်ဆိနၤ ယသးမ့ၢ်ပှၢ်ထီၣ်တကဲး ယတဲတၢ်ကစီၣ်တသ့လၢၤဘၣ် တၢ်ယခိၣ်နူာ်တကဲဘူးလိာ်အသးအါလၢၤဘၣ် ယတဘျီခီယတၢ်ဆိကမိၣ်လဲၤတတုၤလၢလၢလၢဘၣ်မ့ၢ်နီၤ အဝဲဖဲဖဲန့ၣ်ကွၢ်ဝဲဒၣ်တၢ်တခါအံၤမ့ၢ်နီၤ အနီၢ်ကီၢ်န့ၣ် ယကွဲးနီၣ်ဃာ်တၢ်ဃီတၢ်ဂ့ၢ်တၢ်ကျိၤန့ၣ် ယကွဲးနီၣ်ဃာ် တုၤလၢယမ့ၢ်တဲလီၤယသးပ့ၤနီၣ်ကွၢ်ယလံၤပူၤန့ၣ် အစ့ၢ်ထီၣ် ကဲဖဲဖဲတၢ်တခါအံၤန့ၣ် တဲဝဲဒၣ်ဒ်နီၤ သမူသကိးသ့ၣ် နီၢ်ကတၢၢ် အဝဲ Pete Hegseth လၢအကဲဝဲဒၣ် အမဲရကၤ defense ဟီၣ်ခိၣ်ဂၤန့ၣ်မ့ၢ်နီၤ တဲဝဲဒၣ်လၢ အပူၤကွံာ်တဘျုးသီလၢတၢ်ကစီၣ်ခါဟဲလီၤ ခီဖျိသးလၢ Middle East တၢ်အိၣ်သးနီၤ Middle East တၢ်အိၣ်သး Europe မုၢ်ထီၣ် ပသ့ၣ်ညါဝဲဒၣ်အမဲရကၤန့ၣ် တစိတ်ဝင်စား Europe ဘၣ်ခဲခဲန့ၣ် ပတဲထီဘိလီၤ ပသ့ၣ်ညါလီၤနီၤ တမ့ၢ်လၢကနၢ်ဃုာ်လၢၤဘၣ် အဃိန့ၣ် အတၢ်ဘၣ်ဘျုးဘၣ်ဖှိၣ်လၢ Europe န့ၣ် တအိၣ်ထဲန့ၣ်ညါဘၣ် Ukraine တၢ်ဒုးခဲခဲအံၤန့ၣ် လၢ Joe Biden အစိၤန့ၣ်နီၤ အၢၣ်လီၤဝဲဒၣ် ကဟ့ၣ်လီၤဝဲဒၣ် Ukraine defense န့ၣ် အခိၣ်ခံကလး အခိၣ်ခံကလးန့ၣ်လၢ တမ့ၢ် defense လၢခးဝဲဒၣ်မျိာ်သ့ၣ်တဖၣ်ဘၣ် defense လၢဘၣ်ခးတၢ်ဒီး drone သ့ၣ်တဖၣ်န့ၣ်မ့ၢ်နီၤ defense လၢအိၣ်အမျိုးမျိုး ဒ်သိးပတဲန့ၣ်နီၤ အိၣ်ဖုၣ်ထီ အိၣ်ခးတၢ်ယံၤခးတၢ်ဘူးမနုၤမတၤလၢ ပှၤတ့ထီၣ်ဝဲဒၣ်လၢကဘၣ်ဒုးတၢ်မတၤမတၤအဂီၢ်မ့ၢ်နီၤ သနာ်က့ဒီး တၢ်ခံကလးအခိၣ်အံၤန့ၣ် အဝဲလၢတၢ်အၢၣ်လီၤလၢအဝဲဒၣ် Joe Biden အစိၤန့ၣ် ခဲခဲန့ၣ် Pete Hegseth မၤဝဲဒၣ်ကဲလဲၣ်နီၤ Donald Trump ဒီးအပှၤန့ၣ် အဝဲဒၣ် ခီပညီ တၢ်ခိၣ်ခံကလးအံၤန့ၣ် အဝဲ လဲၤကၠီၤန့ၢ်က့ၤဝဲဒၣ်လၢ Middle East မ့ၢ်နီၤ လဲၤကၠီၤန့ၢ်အံၣ်စရ့လးတမ့ၢ်ဘၣ် ဘၣ်ဆၣ်န့ၣ် အဝဲဟံးထီၣ်ဝဲဒၣ် တၢ်ခိၣ်ခံကလးအံၤန့ၣ် ဒီးလဲၤဆီလီၤဝဲလၢ Middle East လၢအဝဲသ့ၣ်သုးအိၣ်တၢ်လီၢ်န့ၣ်လီၤ. ဒီးတဲဝဲဒၣ်ဒ်လဲၣ် ပှၤသံကွၢ် နသုလဲၤကၠီၤတပှၢ်တၢၢ်လၢတၢ်တခါအံၤ ခီပညီတၢ်အၢၣ်လီၤန့ၣ်လၢ Joe Biden ကဟ့ၣ်လီၤဝဲဒၣ် Ukraine ဘၣ်ဆၣ်သနာ်က့ ဒၣ်ဝဲဒၣ်တဟ့ၣ်လီၤလၢ Ukraine ဘၣ်ဒီး လဲၤဆီထီၣ်ဝဲဒၣ်လၢ အဝဲသ့ၣ်အိၣ်တၢ်လီၢ်လၢ Middle East န့ၣ်လီၤ. Middle East တၢ်အိၣ်သးခဲပသ့ၣ်ညါမ့ၢ်ဧါ, ဒီးဘၣ်မနုၤလဲၣ် အဝဲန့ၣ်သုးအိၣ်အါမးလၢ Middle East အဃိသတးန့ၣ်ဒီး ပှၤသံကွၢ်တဲဝဲမ့ၢ် လဲၤကၠီၣ်တပှၢ်တၢၢ်လီၤ, ဘၣ်မနုၤဃိလီၤ why ဖဲန့ၣ်စံးဆၢတဲဝဲဒၣ် ဒ်သိးလၢကဒီသဒၢဝဲဒၣ် American နီၤ, ပှၤအမဲရကၤဖိအိၣ်ဖဲဖဲန့ၣ်, မ့ၢ်တဲအမဲရကၤဖိဖဲန့ၣ် အမဲရကၤ military ယီၤ အမဲရကၤ ပဒိၣ်ယီၤလၢလဲၤမၤတၢ်အိၣ်ဝဲဒၣ်လၢ Middle East သ့ၣ်တဖၣ်န့ၣ်အဂီၢ်န့ၣ် နီၣ်ဂံၢ်တၢတၢ်ဘၣ်သဒၢဒီသဒၢအနီၣ်ဂံၢ်ခံ asset, asset စံးဒၣ်န့ၣ် လၢကီၢ်အမဲရကၤအတၢ်ဘၣ်ဘျုးဘၣ်ဖှိၣ် အတၢ်စုလီၢ်ခီၣ်ခိၣ် မနုၤမတၤသ့ၣ်တဖၣ် မ့ၢ်တဲန့ၣ် လၢအဝဲသ့ၣ်အနီၢ်ကစၢ်တၢ်ဘၣ်ဘျုးအဂီၢ်ဒီး အဝဲသ့ၣ်ကစၢ်အမဲရကၤဖိအဂီၢ်န့ၣ်လီၤ. အဝဲန့ၣ်ရှဲရှဲလီၤ တလိၣ်နသံကွၢ်အါထီၣ်လၢၤဘၣ်နီၤ. ဒီးအမဲရကၤဒီးကဒီသဒၢဝဲဒၣ်အမဲရကၤန့ၣ် မ့ၢ်တၢ်လၢအဘၣ်လီၤ တမ့ၢ်တၢ်လၢအကမၣ်ဘၣ်, ဒီးကဒီသဒၢဝဲဒၣ်အဝဲသ့ၣ် assets အတၢ်စုလီၢ်ခီၣ်ခိၣ် အတၢ်ဘၣ်ဘျုးဘၣ်ဖှိၣ်နာ်က့န့ၣ် တမ့ၢ်တၢ်လၢအကမၣ်ဘၣ် မ့ၢ်တၢ်လၢအဘၣ်လီၤ. ဘၣ်ဆၣ်သနာ်က့ how about Ukraine? ခဲကဲ Ukraine ကမၤသးဒ်လဲၣ်. Ukraine ကသါလၢ Donald Trump ဒၣ်ဒ်ခံတန့ၢ်လၢၤဘၣ်နီၤ, တမ့ၢ်ဒ်သိး Joe Biden ဘၣ်, ကမၣ်လံ အဃိန့ၣ် အဝဲ Zelenskyy မဲာ်လီၤက့ၤ မၤတသ့ဘၣ် နတၢ်စိတၢ်ကမီၤတအိၣ်ဘၣ် နဂံၢ်တဘါတအိၣ်ဘၣ်, နခးတအိၣ်ဘၣ်အဃိသတး နလဲၤတပျးဒီးဝဲဒၣ်တထံၣ်လံန့ၣ်လီၤ. တခါ ဒီးအါန့ၢ်န့ၣ်န့ၣ် ကဘီယူၤဒီး Navy SEAL နီၤ, အဝဲဒၣ် American Navy SEAL ကဘီထံလၢကိးဝဲဒၣ် USS Nimitz နီၤ, USS Nimitz တၢ်တခါအံၤ တၢ်ဂီၤမူဟဲဖျါထီၣ်တခါန့ၣ် ကဲဝဲဒၣ်ဘၣ်ဝဲဒၣ်လၢအံၣ်စရ့လးကီၢ်မးတခါန့ၣ် အံၣ်စရ့လးတၢ်ခးလီၤနီၤ, အံၣ်စရ့လးလီၤဂာ်ထီၣ် Gaza ကဲကဲလံ, အဝဲအံၤ အဝဲအံၤ ကဘီထံ USS Nimitz, USS Nimitz တဘ့ၣ်န့ၣ် ဟးထီၣ်ဝဲဒၣ်ဆူ အဝဲ South China Sea လၢတရူးပီၣ်လဲၣ်ကလံၤစိး ဘၣ်မနုၤဃိလဲၣ် တၢ်လၢ Navy SEAL လၢအအိၣ်ဝဲဒၣ်ဒီးကဘီထံ ပကိးဝဲဒၣ် USS Nimitz တဖုန့ၣ်န့ၣ် အဝဲသ့ၣ်န့ၣ်န့ၣ် မ့ၢ်ဝဲဒၣ် US အသုးထံလၢအဒိၣ်ကတၢၢ်တဖု လၢအဝဲသ့ၣ်လဲၤလီၤမူဒါလၢ Indo-Pacific န့ၣ်လီၤ. ဒီး Indo-Pacific န့ၣ် ပသ့ၣ်ညါနီၤ အမဲရကၤအိၣ်ဒီးသိၣ်မှံၤ အမဲရကၤအိၣ်ဒီးစံးဘှါယဲ အမဲရကၤအိၣ်ဒီးအ trade အတၢ်ဘၣ်ဘျုးအိၣ်ဝဲဒၣ်တၢ်ဒိၣ်ထၢဖဲန့ၣ်အဃိန့ၣ် အမဲရကၤသုးန့ၣ် ဘၣ်လဲၤလီၤဂာ်တၢ် ဆၣ်ဝ့ၤဝီၤတၢ်ဖဲန့ၣ် ဒုးမတၤမ့ၢ်နီၤ အနီၢ်ကီၢ်န့ၣ် ဖဲအသီ 20 ခဲကအုန့ၣ် လါယူၤသီ 20 န့ၣ် ပှၤတဖုအံၤမ့ၢ်နီၤ အဝဲဒၣ် USS Nimitz တဖုအံၤန့ၣ် အကဘၣ်လဲၤလီၤမူဒါဆူ Vietnam ဖဲဖဲန့ၣ် ဘၣ်ဆၣ်န့ၣ် ခီဖျိသးလၢခဲ Middle East တၢ်ကစီၣ်ကိၢ်သးထီၣ်အဃိန့ၣ် တဂီၤညါအံၤ တဲဝဲဒၣ်အဝဲသ့ၣ်န့ၣ် ဃၣ်ထီၣ်အခိၣ်ဒီး ဟဲက့ၤထီၣ်ကဒီးဝဲဒၣ်ဆူ Middle East န့ၣ်လီၤ. ဒီးခိးကွၢ်ဝဲဒၣ်တၢ်အဆံးအံၤန့ၣ်န့ၣ်လီၤ. အမဲရကၤတဲဝဲဒၣ်လၢယတပၣ်ဃုာ်ပၣ်ဂီၢ်ဝဲဒၣ်လၢ တၢ်ခးဝဲဒၣ် Iran တဘျီညါအံၤဘၣ် ဒီးတၢ်ခးသံဝဲဒၣ် တၢ်ခးသံဝဲဒၣ် တၢ်ကကူၣ်သံဝဲဒၣ် target ဝဲဒၣ် Supreme Leader နာ်က့န့ၣ် Donald Trump တဲဝဲဒၣ် ယတထံၣ်ဃုာ်ဘၣ် တြီဝဲဒၣ်အံၣ်စရ့လးအကျဲ ဘၣ်ဆၣ်န့ၣ် အံၣ်စရ့လးတဲဝဲဒၣ်တၢ်မၤလၢယမၤသ့ခဲလၢာ်လၢယကမၤ တၢ်လၢယဒီသဒၢယကစၢ်ထံဖိကီၢ်ဖိယပှၤကလုာ်အဂီၢ်န့ၣ် ယကမၤန့ၣ်လီၤ. စံးတၢ်န့ၣ်ဒီးအံၣ်စရ့လးတကနၣ်ဘၣ် ဒီးအမဲရကၤ Netanyahu တကနၣ် Donald Trump အကလုၢ်ခဲလၢာ်တမ့ၢ်ဘၣ် ပတဲန့ၣ်မ့ၢ်နီၤ ဒီးလၢ အံၤတကပၤ Donald Trump တဲစ့ၢ်ကီးဝဲဒၣ်လၢသနာ်က့န့ၣ် လၢတၢ်ဒီသဒၢဝဲဒၣ်အံၣ်စရ့လးန့ၣ် သးကမၤတၢ်ခဲလၢာ်လၢသးမၤသ့န့ၣ်လီၤ. မ့ၢ်ဘၣ်ဒီသဒၢကဘၣ်ဒီသဒၢ အမ့ၢ်ဒီသဒၢအံၣ်စရ့လးနာ်က့န့ၣ် ဒ်သိးအဒီသဒၢဝဲဒၣ် American အပှၤအိၣ်ဝဲဒၣ်လၢဖဲ Middle East စ့ၢ်ကီးလီၤ. ဘၣ်မနုၤဃိလဲၣ် အပဒိၣ်ပပှၢ်အိၣ်ဒံးတနီၤဒံး အပှၤကမျၢၢ်ဖိအိၣ်က့ၤ ဒီးအဝဲသုးတၢ်လီၢ်သ့ၣ်တဖၣ်န့ၣ် ဒီး military base သ့ၣ်တဖၣ်န့ၣ်မ့ၢ်နီၤ ဒီးအါန့ၢ်အနံၣ်န့ၣ် Donald Trump တဲဝဲဒၣ် Iran န့ၣ်လၢ နတဘၣ်သီၣ်နီတစဲးတဂ့ၤလၢအီထီၣ်ကျၢၢ်လီၤနကိာ်ပူၤလၢနကခးဝဲဒၣ်ယ military တၢ်လီၢ်လၢအိၣ်ဝဲဒၣ်လၢ Middle East ဒ်သိးလၢန mention သ့ၣ်တဖၣ်န့ၣ်တဂ့ၤနီၤ. ယတပာ်ဘၣ်နီၤ. နမ့ၢ်မၤန့ၣ် နကထံၣ်ဘၣ်ဒီးတၢ်လၢနတထံၣ်ဘူးဘၣ်နီတဘျီက့လီၤ. ပကကွၢ်စၢၤဝဲသုနီၤ. ဘၣ်ဆၣ်နာ်က့ မ့မ့ၢ်လၢလီၤစဲးခဲခဲလၢ အံၣ်စရ့လးဒီးအမဲရကၤ sorry အံၣ်စရ့လးဒီး Iran ခံဂၤန့ၣ်ဟီဒ်န့ၣ် တဝံၤဒံးဘၣ် ဒီးတပတုာ်ဒံးဘၣ်. တဂၤဂၤလၢတဲဝဲဒၣ်ကဆဲးခးဝဲဒၣ်န့ၣ်လီၤ. Iran တဲဝဲဒၣ် ယတၢ်အိၣ်ဒံး ယကထုးထီၣ်ဒံး မ်အကထုးထီၣ်ခးဘၣ်ဝဲပှဲၤသီလၢ ပတသ့ၣ်ညါဘၣ်. အိၣ်ဒၣ်လၢပဘၣ်ကနၣ်ထွဲဒီးအခံဒီး မ့ၢ်ကလဲၤဒီးဖဲလဲၣ်တုၤဒီးဖဲလဲၣ်န့ၣ်လီၤ. အန့ၣ်တခါလၢပတဲဘၣ်န့ၣ်လီၤသးနီၤ. လၢတၢ်ဒုးတၢ်ယၤလၢ Middle East န့ၣ် ဒ်သိးပတဲန့ၣ်လီၤ ပိာ်ထွဲထီၣ်ခံလၢတၢ်သံတၢ်ပှၢ်လံ တၢ်လီၤတၢ်ဘၣ်ဒိဘၣ်ထံးလံ. ဒီးအါန့ၢ်အနံၣ်န့ၣ် စံးဘှါယံၤဒီးမုၢ်ကျိၤဝဲၤကွာ်နာ်က့န့ၣ် ဘၣ်ဃးလၢသိန့ၣ် စးထီၣ်ပှ့ၤထီၣ်ဝဲဒၣ်လံန့ၣ်လီၤ. ဘၣ်မနုၤဃိလၢ OPEC မ့ၢ်ဂ့ၤဒီးအဝဲ တၢ်ထုးထီၣ်သိ ရ့နီၣ်သိသံသိလၢပီၣ်လဲၣ်ဖီလာ်သ့ၣ်တဖၣ်န့ၣ်ခဲန့ၣ် တအိၣ်ဝဲဒၣ်လၢတၢ်ဂၢၢ်ကျၢၤဘၣ် ခီဖျိလၢတၢ်ဒုးတၢ်ယၤ လိၤတလိၤဒီးကျဲကပံာ်သ့ Iran န့ၣ် ဆ့ဆီဝဲဒၣ်လၢကပံာ်ဝဲဒၣ် Persian Gulf ခါန့ၣ်မ့ၢ်နီၤ ဒ်သိးပတဲမဟါကအု တၢ်ကဆူးပီၣ်လဲၣ်အဝဲဒၣ်က့ၣ်ကျီၤကဆူးခါန့ၣ်န့ၣ် တၢ်တီထီၣ်တီလိၤသိ တၢ်ထုးထီၣ်သိအိၣ်တၢ်တလိၣ်န့ၣ်လီၤ လၢအဒိၣ်ကတၢၢ်လၢဟီၣ်ခိၣ်ချၢ ဆှၢဝဲဒၣ်သိလၢဟီၣ်ခိၣ်ချၢဒီတဖျၢၣ်လီၤ. အဃိဒီးခဲခဲန့ၣ်ဒီး ပှၤလၢအဆါသိ ပှၤလၢအပှ့ၤသိ ဒ်သိးလၢယိၤကီၢ်မ့ၢ်ဂ့ၤ Asia မ့ၢ်ဂ့ၤ တၢ်လီၢ်ဖဲလဲၣ်န့ၣ်လီၤ စးထီၣ်ဒုးပလီၢ်ဝဲဒၣ်လၢပကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး သိပှ့ၤထီၣ်န့ၣ်လီၤ. ထီၣ်ဒုးထီၣ်လံခဲခဲအံၤ ဒီးပတဲန့ၣ် ထီၣ်ဝဲဒၣ်လၢ 800 လံ. သနာ်က့ဒီး မ့ၢ်ပှၤတၢ်မ့ၢ်ပံာ်ဘၣ်ဖုးကျဲတပှၢ်တၢၢ်ဒီးတၢ် တီထီၣ်တီလိၤသိဆါမ့ၢ်တအိၣ်လၢၤဘၣ်လီၤဒ်န့ၣ် အဝဲန့ၣ်ဘျီဒုး မ့ၢ်ဘၣ်ပှ့ၤက့ၤသိတလံၤစ့အါလဲၣ်ဒီး ကါမ့ၢ်ဂ့ၤ မီတီတုၤမ့ၢ်ဂ့ၤ ချံမ့ၢ်ဂ့ၤ တၢ်မနုၤတၢ်မတၤဂ့ၤလၢ လဲၤတၢ်လၢသိန့ၣ် လဲၤတသ့လၢၤဘၣ်. မ့ၢ်ဘၣ်သးလဲၤဒ်ပှၤမ့ၢ်ဆါနၤသိတလံၤတမၢသ့ၣ်န့ၣ် ဘၣ်ပှ့ၤလီၤ. အဃိန့ၣ်ဒီးပှၤ ကဘၣ်ဒိဘၣ်ထံးမးလီၤ. တၢ်လၢတၢ်ဒုးတၢ်ယၤပိာ်ထွဲထီၣ်ခံန့ၣ် တၢ်နးတၢ်ဖှီၣ်တၢ်ကီတၢ်ခဲတၢ်ပှ့ၤဒိၣ်သ့ၣ်တဖၣ်န့ၣ် ပိာ်ထွဲထီၣ်အခံန့ၣ်လီၤ. အဝဲန့ၣ်တခါ လၢပတဲဘၣ်န့ၣ်လီၤသးတမူတကိးသ့ၣ်နီၤ စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ ပကနၢ်ထွဲခံကမၤဒံးဝဲပှဲၤသီလဲၣ်ဒီးကသံအါထီၣ်ပှဲၤဂၤလဲၣ် ဒီးခဲကဲဒုးနၤဆဲးထူယၤဆဲးထူ အဝဲတဂၤန့ၣ် Operation Rise Lion အဝဲတဂၤန့ၣ် Promise 3 အဃိန့ၣ်ဒီးပကကွၢ်ဒံး ပကနၣ်ဒံးမ့ၢ်နီၤ အဝဲတခါန့ၣ် ဘၣ်မနုၤအဃိလဲၣ် တၢ် Iran န့ၣ်က့န့ၣ် အနီၢ်ကီၢ်န့ၣ် အလီၢ်ကီၢ်ခိၣ်နၢ်လၢအသီက့ ကမျၢၢ်ဖိန့ၣ် Iran ကမျၢၢ်ဖိန့ၣ် အတလီၢ်ကီၢ်ဘၣ်နီၤ မၤဒီး nuclear န့ၣ် အတစ့ၢ်ဝံၤစါဝဲဘၣ် အဲၣ်ဒိးဝဲဒၣ်လၢအခိၣ်အနၢ်သ့ၣ်တဖၣ်န့ၣ် တမၤတၢ်က့န့ၣ်ဘၣ်နီၤ အိးထီၣ်က့ၤစံးဘှါယံကျဲအီၤ ပကမၤ အဃိဒီး Iran ဘၣ်ကွၢ်ဆၢၣ်မဲာ်ဝဲဒၣ် sanction တၢ်ပှ့ၤဒိၣ်တၢ်ပှ့ၤကးကမျၢၢ်ဖိတူၢ်ဘၣ်ခီၣ်ဘၣ်တၢ်တၢ်နးတၢ်ဖှီၣ်န့ၣ် ဖးယံာ်လံ အဃိန့ၣ် အဲၣ်ဒိးစ့ၢ်ကီးလၢမုၢ်ကပီၤလါကပီၤဒ်သိး Syria ကီၢ်ကက့ၤန့ၣ်ဧါ အဃိန့ၣ်ဒီး ဘၣ်သ့ၣ်သ့ၣ်လၢအကီၢ်ခိၣ်ကီၢ်နၢ်ရၢသံမ့ၢ်လၢာ်မ့ၢ်ထီၣ်လၢသီဒီးတၢ်ကကိညါန့ၣ် ကမ့ၢ်တၢ်သးခုလၢ Iran ကမျၢၢ်ဖိသ့ၣ်တဖၣ်လၢတစဲးဝဲဒၣ်အခိၣ်နၢ်ဖဲဘၣ်သ့ၣ်တဖၣ်အဂီၢ်န့ၣ်မ့ၢ်နီၤ အဲၣ်ဒိးစ့ၢ်ကီးလၢအထံအကီၢ်န့ၣ် မုၢ်ကပီၤလါကပီၤထီၣ်စ့ၢ်ကီး မ့ၢ်လၢအဝဲသ့ၣ်အိၣ်လၢတၢ်ခံးတၢ်နးကျါမ့ၢ်က့နီၤ ခီဖျိလၢန့ၢ်ဘၣ်ခိၣ်နၢ်လၢအဲၣ်တၢ်ဒုးတၢ်ယၤ အဲၣ်တၢ်စုတၢ်ကဝဲၤ အဃိန့ၣ်ဒီး ခီဖျိသးလၢအဝဲသ့ၣ်အီၤဒ်န့ၣ် ကမ့ၢ်ဒၣ်ကမျၢၢ်ဖိ လၢအဝဲဒၣ်တအိၣ်ဒီးအကလုၢ်ဘၣ် တဲတသ့ဘၣ် ပာ်ဖျါသးတသ့ဘၣ်ဒီး ဘၣ်တူၢ်ဝဲဒၣ်န့ၣ်လီၤ. ပကထံၣ်လိာ်သးတၢ်ကစီၣ်ခံဘိတဘိန့ၣ်လီၤ သမူသကိးသ့ၣ်ဟါလၢဂ့ၤနၤလၢဂ့ၤကိးဂၤဒဲးနီၤ.